ဂီၤနံၤဟါနၤလၢအဂ့ၤလီၤ သမူသကိးဖုဝဲနီၤ ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနၤဂၤဒဲးတက့ၢ်. အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ ဒ်ယကတ့လီၤတၢ်ကစီၣ်ဖိဒုး တမ့ၢ်တၢ်လၢ အထီဒ်သိးလၢအပူၤဘၣ်မ့ၢ်နီၤ, ကအိၣ်ဒၣ်ဖဲမံးနံး 10 ဧါ မ့ၢ် 8 မံးနံး 9 မံးနံးကန့ၣ်လီၤ. တၢ်ကစီၣ်ဟီဒုး ယအဲၣ်ဒိးတဲအခိၣ်တီန့ၣ် ပှၤသးပှၢ်တဲဝဲဒၣ် ပှၤဒိးလဲၤလၢဃ့ၢ်ကနူၤဒီး ပှၤဖီၣ်လဲၤလၢဃ့ၢ်ကနၣ်လီၤ. ပှၤသးပှၢ်တဲဝဲ ပှၤဒိးလဲၤလၢဃ့ၢ်ကနူၤဒီး ပှၤဖီၣ်လဲၤလၢဃ့ၢ်ကနၣ်. တၢ်ဂ့ၢ်တၢ်ကျိၤဟီန့ၣ် ယအဲၣ်ဒိးတဲဝဲဒၣ် အိၣ်တ့ၢ်စး ဒီးမ့ၢ်အီၤလဲၣ် အဖိအလံၤ, မ့ၢ်အီၤလဲၣ်ဒီးအဝဲန့ၣ် ပှၤတၢတဂၤန့ၣ် မ့ၢ်ဝဲဒၣ်သးရွှ့ၣ်အဖိအလံၤ, ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ် မ့ၢ်အီၤလဲၣ်အဖိအလံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲန့ၣ် အဝဲတၢ်ကစီၣ်လၢပှၤကွဲးလၢစီၤပၤန့ၣ် ဟးထီၣ်ဒီဒီထၢလီၤ. အဝဲဘၣ်ဃးဒီးတ့ၢ်စး, တၢ်လၢတ့ၢ်စးန့ၣ် ပှၤအိၣ်လၢကီၢ်ပယီၤသ့ၣ်တဖၣ်န့ၣ် အတသ့ၣ်ညါတ့ၢ်စးန့ၣ်အိၣ်လၢစှၤလီၤ. အိၣ်တ့ၢ်စး အိၣ်တ့ၢ်စး, တဘျီအခါဖဲ နအဖ အခံး, ပကတဲလၢအဝဲန့ၣ် နဝတ အခံးဒ်ပတတဲဒံးဘၣ်, နဝတ အခံးအီၤဒ်ကမ့ၢ်ဒၣ် ပှၤမၤအီၣ်မ့ၤဆ့မ့ၢ်ဂီၤယိယိဖိလီၤမ့ၢ်နီၤ. နတုၤလၢ နအဖ အခံးန့ၣ် အဝဲကဲထီၣ်ဒၣ်ပှၤဒိၣ်စိဒိၣ်ကမီၤန့ၣ်လီၤ. အဝဲကဲထီၣ်ပှၤဒိၣ်စိဒိၣ်ကမီၤန့ၣ် လၢမနုၤဃိလဲၣ်န့ၣ်, ခီဖျိလၢအဝဲန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်, န့ၢ်ဘၣ်ဝဲဒၣ်တၢ်လီၢ်တၢ်လၤ, န့ၢ်ဘၣ်ဝဲဒၣ် ခီပညီ တၢ်စိကမီၤအိၣ်ဒီးမ့ၢ်နီၤ. အဝဲန့ၣ်တၢ်လၢပအဲၣ်ဒိးတဲ, ဒီးတၢ်လၢ ဘၣ်မနုၤဃိလၢအဝဲန့ၣ်န့ၣ် တ့ၢ်စးန့ၣ် အဝဲကဲထီၣ်ဝဲဒၣ် သးရွှ့ၣ်အမါလဲၣ်, ပကတဲလၢအိၣ်တ့ၢ်စးမ့ၢ်နီၤ. အိၣ်တ့ၢ်စးန့ၣ် ဘၣ်မနုၤဃိလၢကဲထီၣ်ဒၣ် အိၣ်သးရွှ့ၣ်အမါလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ်ဒီထၢမ့ၢ်နီၤ. နတ့ၢ်စးန့ၣ် ဖဲလၢအမၤလိဝဲဒၣ်တၢ်လၢ စစ်တက္ကသိုလ်အခါန့ၣ် မ့ၢ်ဝဲဒၣ်ပှၤလၢဖျဲးတဂၤလီၤ. ဒီးပကတဲလၢအဝဲန့ၣ်န့ၣ် ကီၢ်ပယီၤပူၤန့ၣ် ပှၤကျိၣ်အါကံအါန့ၣ် အဝဲပကတဲလၢအဆွေအမျိုးအဘူးအတံၢ်န့ၣ် ပာ်စ့ၢ်ကီးတဂၤမ့ၢ်နီၤ. ဖဲလၢအဝဲန့ၣ်န့ၣ် မၤလိဝဲဒၣ်တၢ်လၢ ခီပညီန့ၣ် ကီၢ်ပယီၤတက္ကသိုလ်အခါန့ၣ် အဆၢကတီၢ်န့ၣ် မၤဝဲလိဝဲဒၣ်ပကတဲ ဘိၣ်သ့ၣ်ဒါမ့ၢ်မုၢ်ကျိၤဝဲၤကွာ်ဒ်သ့ၣ်ညါဘၣ်. ဝံၤအလီၢ်ခံန့ၣ် တုၤလၢဖျိအီၤတဘျီဃီန့ၣ် အဝဲန့ၣ်န့ၣ် ပှၤလၢတဲလီၤဝဲဒၣ် အဂ့ၢ်အကျိၤလၢပှၤလဲၤအိၣ်ဘၣ်ဒီး ပှၤကညီဖိတဂၤလၢလဲၤအိၣ်ဘၣ်ဒီး အဝဲစံးဝဲဒၣ်လၢ ဖဲလၢသးအိၣ်ဝဲဒၣ်လၢ န့ၣ်သးတဆိကမိၣ်ပာ်သးလၢသးကမံၤပှၢ်ဘၣ်လၢသးရွှ့ၣ်န့ၣ် သးတဆိကမိၣ်ပာ်သးဘၣ်မ့ၢ်နီၤ. နာ်က့န့ၣ် အဝဲ သးအိၣ်ဝဲဒၣ်တနံၤတခီန့ၣ် အဝဲတၢ်ကစီၣ်ဟဲတုၤဝဲဒၣ်လၢ ခီပညီပှၤကဟဲလၢနအိၣ်မ့ၢ်နီၤ. ဒီးပှၤကဟဲလၢနအိၣ်ဟီဒီး ကၠီၤသိကၠီၤဝါပကျၢၤဧါ အိၣ်ဝဲဒ်န့ၣ်န့ၣ်. နာ်က့န့ၣ် တုၤလၢအိၣ်ဝဲဒၣ်ဆၢကတီၢ်န့ၣ် အဝဲ ပကတဲတၢခံသၢန့ၣ် အဝဲ ပှၤဟဲတဘျီဃီန့ၣ် ဟဲဒီးကါလီၤ. ပှၤတဲဝဲထီၣ်လၢကါပူၤလီၤ. ထီၣ်လၢကါတဘျီဃီဒီး ထီၣ်ဒီးထီၣ်ယၤ. တုၤလၢထီၣ်တဘျီဃီန့ၣ် ပှၤဆှၢဒၣ်ရဲၣ်အီၤ. တုၤလၢအဝဲန့ၣ်န့ၣ် အိၣ်သးရွှ့ၣ်ဟံၣ်လီၤ. ကဲနကမံၤပှၢ်လၢယၤ နတမံၤပှၢ်လၢယၤန့ၣ် အဝဲ တၢ်သံကွၢ်န့ၣ်အိၣ်ထီၣ်ဝဲမ့ၢ်နီၤ. ဒီးမ့ၢ်မၤဘၣ် အဝဲဒီးလၢ ခါဃီန့ၣ်အပူၤဒီး အဝဲဘၣ်ဆီၣ်လီၤသးဒီးဘၣ်မံၤပှၢ်ဝဲလီၤန့ၣ်. နီၢ်နီၢ်ဟီန့ၣ် အဝဲန့ၣ်န့ၣ် လၢပှၤမၤမုၢ်ကျိၤဝဲၤကွာ်အကျါဒီး ဖျဲးဝဲဒၣ် ဒီးလၢပှၤထီၣ်ဝဲဒၣ်ပကတဲ တၢ်မၤလိန့ၣ် ပှၤဖျဲးအကျါမ့ၢ်နီၤ. နကစၢ်ဟီန့ၣ် ဆိကမိၣ်လီၤသးလၢပကတဲ ခီပညီဒ်သိးသးရွှ့ၣ်အဖိမုၣ်အီၤဒီးကမ့ၢ်ဒၣ်လၢပှၤညါ အဒီတံၢ်ဒီသကိးလီၤမ့ၢ်. ဘၣ်ဆၣ်နာ်က့န့ၣ် လၢ accident ဒ်တမ့ၢ်က့ဘၣ်မ့ၢ်. ခီပညီ သးရွှ့ၣ်အဟံၣ်ဖိဃီဖိရဲၣ်ကျဲၤတၢ်န့ၣ် အဝဲတအိၣ်ဝဲတဘၣ်ဘၣ်. နာ်က့ပှၤလၢပိာ်လိာ်ဘၣ်ဃုာ်အခံတဂၤန့ၣ် တဲဝဲဒၣ်ဒ်န့ၣ်. ဒီးဘၣ်မနုၤဃိလၢအဝဲန့ၣ်န့ၣ် ဘၣ်မၤဝဲဒၣ်ဒ်န့ၣ်လဲၣ်န့ၣ် အဝဲခီဖျိလၢအဝဲန့ၣ် နမ့ၢ်ကွၢ်ဃုာ်လၢ ပကတဲပှၤမၤမုၢ်ကျိၤဝဲၤကွာ်န့ၣ် မ့ၢ်ဝဲဒၣ်ပှၤဖျိစိတထံၣ် ဒီးပှၤက့အါကတၢၢ်လၢကီၢ်ပယီၤပူၤန့ၣ် အဝဲန့ၣ်န့ၣ် အဟံၣ်ဖိဃီဖိန့ၣ်န့ၣ် ပာ်ဃုာ်မး. အဃိသတးန့ၣ်န့ၣ် အဝဲအိၣ်သးရွှ့ၣ် ထုးန့ၢ်ဝဲဒၣ်လၢအကျါ ထုးန့ၢ်ဝဲဒၣ်လၢအကျါဒီးဟ့ၣ်ဝဲတၢ်စိတၢ်ကမီၤ. ပကတဲလၢအဝဲန့ၣ် special company အဝဲန့ၣ်န့ၣ် နမ့ၢ်ကွၢ်က့ၤဒ်သိးပှၤမၤဝဲဒၣ် ကီၢ်ပယီၤဒ်သိးသ့ၣ်ဝၣ်မ့ၢ်ဂ့ၤ, ဒ်သိးသိချါမ့ၢ်ဂ့ၤ, ဒီးပှၤလၢအပှ့ၤန့ၢ်ဝဲဒၣ် ပယီၤတၢ်စုကဝဲၤန့ၣ် အဝဲသးရွှ့ၣ် အမါလၢအမ့ၢ်ဝဲဒၣ်အိၣ်တ့ၢ်စးန့ၣ်လီၤ. ဒီးအိၣ်တ့ၢ်စးန့ၣ် ပှၤအစ့အါကတၢၢ်လၢကီၢ်ပယီၤန့ၣ် အဝဲ ဘၣ်မနုၤဃိစ့အါလဲၣ်န့ၣ် ဒီးအဝဲပယီၤသုးပဒိၣ်ဟ့ၣ်ဂံၢ်ဟ့ၣ်ဘါအီၤ, ဒီးအဝဲန့ၣ်တၢ်ဟ့ၣ်စိဟ့ၣ်ကမီၤအဃိသတးန့ၣ် အဝဲဒုးအိၣ်ထီၣ်ဒၣ် ပကတဲအထူကုမ္ပဏီမ့ၢ်နီၤ, special company. အဃိသတးန့ၣ် ဒ်သိးသ့ၣ်ဝၣ်မ့ၢ်ဂ့ၤန့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲသုးက့လွံၢ်နာ်က့လဲၤမၤတၢ်တုၤ, ကီၢ်စဲၣ်ကိးမုၢ်နံၤနာ်လဲၤမၤတၢ်တုၤလီၤမး. မ့ၢ်တဲတၢ်ကတိၤလၢလၢာ်န့ၣ် ပှၤန့ၣ်ဟီန့ၣ်န့ၣ် ရ့တၢ်သ့, ရ့ဒီးကလုာ်ဒူၣ်သ့ ရ့ဒီးအဝဲန့ၣ် ထံဖိကီၢ်ဖိ နာ်က့သ့, ပှၤနၤစ့ပိတခါလၢအဝဲန့ၣ်န့ၣ် ပိာ်မုၣ်ပိာ်မၢၤဒီးအမံၤဒိၣ်က့ၤ, အဝဲန့ၣ်ဒီးဟီဒီးပှၤတဲဝဲဒ်န့ၣ်, ဒီးခဲအံၤန့ၣ် မ့ၢ်ကွၢ်က့ၤလၢအတအိၣ်သး အခီၣ်တဃာ်အဂ့ၢ်အကျိၤဒ်န့ၣ်အဃိသတးန့ၣ်န့ၣ် တၢ်တဲဝဲဒၣ်လၢအဝဲခဲအံၤန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ခဲအံၤန့ၣ်လဲၤအိၣ်လၢာ်လၢစ့ၢ်ကပူၤလံ. ကၢ်ထီၣ်ဝဲဒၣ်လၢပှၤထီၣ်သ့ဝဲဒၣ် တၢ်စိတၢ်ကမီၤလၢ မ့ၢ်အီၤလဲၤထီၣ်သ့တၢ်စိတၢ်ကမီၤန့ၣ် အဝဲလဲၤအိၣ်ဒၣ်လၢစ့ၢ်ကပူၤလီၤ. ဒီးလဲၤအိၣ်ဒၣ်အဟံၣ်ဖိဃီဖိခဲလၢာ်လီၤမး. ဒီးအဝဲန့ၣ်န့ၣ် ပကတဲလၢ အဝဲလဲၤအိၣ်ဝဲဒၣ်လၢစ့ၢ်ကပူၤ ဒီးအဟံၣ်ဃီဒီးပကတဲလၢတၢ်လီၢ်တၢ်ကျဲတနီၤနီၤလၢကီၢ်ပယီၤပူၤန့ၣ် အဝဲလၢတၢ်ဆီတလဲအဃိသတးန့ၣ် အဝဲဆါကွံာ်ဝဲဒၣ် တခါဝံၤတခါ တခါဝံၤတခါယါန့ၣ် အိၣ်ဒီဒူၣ်ဒီထၢမး. နာ်က့ဘၣ်မနုၤဃိလၢဆါကွံာ်ဝဲလဲၣ်, ဘၣ်မနုၤဃိလၢပျံၤတၢ်ဒ်အံၤလဲၣ်န့ၣ် အဝဲဟီဒီး အတၢ်လဲၤခီဖျိအိၣ်ဒီဒူၣ်ဒီး မ့ၢ်စ့ၢ်ကီးဝဲဒၣ်ပှၤသူၣ်က့သးပှၢ်တဂၤလၢ အဝဲန့ၣ်တၢ်လဲၤခီဖျိအိၣ်ဒီးသ့ၣ်ညါတၢ်အါဒံအါဂၤလီၤမးနီၤ. တၢ်လၢကီၢ်ပယီၤန့ၣ် တတီလိာ်အသးဘၣ်. ဒီးအဝဲပှၤကျိၣ်အိၣ်စ့အိၣ်မ့ၢ်ဂ့ၤ, အဝဲသုးမုၢ်သံၣ်ဘိမ့ၢ်ဂ့ၤ, သုးခိၣ်လၢညါမ့ၢ်ဂ့ၤ, သုးခိၣ်လၢလီၢ်ခံမ့ၢ်ဂ့ၤန့ၣ် အဝဲတစိၤတစိၤန့ၣ် ထီၣ်သ့တၢ်စိတၢ်ကမီၤ တကတီၢ်ဝံၤတကတီၢ် တကတီၢ်ဝံၤတကတီၢ်လီၤမး. တဘျီခါန့ၣ် ပှၤဒိၣ်စိဒိၣ်ကမီၤလၢအဝဲန့ၣ် ပကတဲလဲၣ်န့ၣ် အီၣ်ဆါဝံၤဒီး ပကတဲလၢအူနိန့ၣ် သးလီတၢ်စိတၢ်ကမီၤအဃိသတးဒီး မၤသံမၢဝဲဒၣ်ကလူးအိၣ်စီ မၤသံကွံာ်ဝဲဒၣ် အူနိ, မၤသံအူနိဝံၤဒီး ထီၣ်သ့တၢ်စိတၢ်ကမီၤ လီၢ်ခံဝံၤဒီး အဝဲန့ၣ်န့ၢ်ဝ့ထီၣ်သ့ကဒီးတၢ်စိတၢ်ကမီၤ ဒီးအူနိဘၣ်တၢၢ်ဘၣ်လီၤလၢဃိာ်ပူၤသရၣ်ပူၤ ဝံၤအလီၢ်ခံဒီး န့ၢ်ဝ့သံအဝံၤလီၢ်ခံဒီး ပကတဲလၢဒ်သိးတ့ၢ်အူမ့ၢ်ဂ့ၤ, အဝဲန့ၣ်ခ့ညိမ့ၢ်ဂ့ၤ ဘၣ်လီၤလၢဃိာ်ပူၤသရၣ်ပူၤ, ဒီးလီၢ်ခံန့ၣ် မ့ၢ်တဲတၢ်ကတိၤလဲၣ် သးဆှၢန့ၣ်ဟူးဝဲတန့ၢ်ဘၣ်. အဃိသတးန့ၣ်ဒီး ပှၤအါဒံအါဂၤလီၤဘၣ်ဒီး လၢထီၣ်ပူၤသရၣ်ပူၤ တၢ်ဆီၣ်တံၢ်မၤနၢၤ ဒ်န့ၣ်အဃိသတးန့ၣ် အနၢ်ၡ့ၣ်တကိးကိး အနၢ်ၡ့ၣ်ပြၢလိာ်အသးန့ၣ် ဖဲနထီၣ်အခါန့ၣ် ပှၤကွၢ်နမံၤလီၤ, တုၤလၢနလီၤဘီန့ၣ် ပှၤတကွၢ်လၢၤနမံၤဘၣ်. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲအူတ့ၢ်စၢ်န့ၣ် သ့ၣ်ညါဆိဝဲတၢ်ဂ့ၢ်အဃိသတးန့ၣ် အဝဲထုးကစီၤကွံာ်ဝဲဒၣ် အသးဒီးဆါလီၤစှၤဝဲဒၣ်အဃိန့ၣ် ကပံအဟံၣ်အဃီသ့ၣ်တဖၣ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် တၢ်တခါန့ၣ်ဒ်န့ၣ်, ဒီးခံခါတခါန့ၣ် အဝဲ ခဲအံၤဒီးပှၤဘၣ်ကိးလၢမ့ၢ်အီၤလဲၣ်အစိၤယၤ, မ့ၢ်အီၤလဲၣ်အစိၤဃီန့ၣ် ပှၤလၢဒိၣ်စိဒိၣ်ကမီၤန့ၣ် လီၤဆီဒၣ်တၢ်လၢ အဝဲန့ၣ် အဖိခွါမ့ၢ်နီၤ, အဖိခွါန့ၣ် ဝဲမ့ၢ်ဒၣ်ပှၤကျိၣ်အိၣ်စ့အိၣ် ပကတဲပှၤကျိၣ်အိၣ်စ့အိၣ်ဒီဒီထၢမ့ၢ် လၢကီၢ်ပယီၤပူၤန့ၣ်, အဝဲန့ၢ်ဝဲဒၣ် company လၢပာ်ဟ့ၣ်လီၤဝဲဒၣ်န့ၣ် န့ၢ်ဝဲဒၣ်ခဲလၢာ်လီၤ ဒီးသိၣ်ထီၣ်ဝဲဒၣ် company လၢဒိၣ်ဒိၣ်မုၢ်မုၢ်ဒ်သိးဝဲန့ၣ် ပကတဲလၢ အဝဲဒ်သိး CDM ခီပညီန့ၣ် စံၣ် company မ့ၢ်ဂ့ၤ မၤတဲ company မ့ၢ်ဂ့ၤ ဒီး company လၢအဂုၤအဂၤန့ၣ် အိၣ်ဒီဒီထၢ National Investment နာ်က့န့ၣ် တၢ်အိၣ်ဒီဒီထၢမး လၢတၢ်ဂ့ၢ်အဃိသတးန့ၣ်န့ၣ် နာ်က့န့ၣ် ခဲအံၤန့ၣ် အဝဲန့ၣ် တၢ်လၢဘူးတၢ်န့ၣ်ဒ်သိးအဝဲမါတလ့ ပံၤအိၣ်လွံၢ်ခဲအံၤန့ၣ် တၢ်ဂ့ၢ်ထီၣ်တခါ လၢပယီၤအဲၣ်ဒိးသ့ဝဲဒၣ်ဖဲ အဝဲန့ၣ်န့ၣ် စစ်တက္ကသိုလ်အမဲာ်ညါန့ၣ် အဲၣ်ဒိးသ့ဝဲဒၣ်တၢ်လီၢ်န့ၣ် အဧက 200 မ့ၢ်နီၤ, အဧက 200 န့ၣ် တမ့ၢ်တၢ်နီတမံၤဘၣ်. ခီဖျိလၢမ့ၢ်အီၤလဲၣ်အဖိခွါန့ၣ် အဝဲသးလီဝဲဒၣ် တၢ်လီၢ်ဝဲန့ၣ် အဧက 50 အဃိသတးလၢကသိၣ်ထီၣ်ဝဲဒၣ် ပကတဲသိးအဝဲန့ၣ် resort မ့ၢ်ဂ့ၤ ကသိၣ်ဝဲသိးဆဲးဖးဒိၣ်မ့ၢ်ဂ့ၤ, အဃိသတးန့ၣ်ဒီး အဝဲကျဲးစၢးဝဲဒၣ်ဒ်န့ၣ် ဒီးကျဲးစၢးဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲ တၢ်ဂ့ၢ်ကီဒၣ်တၢ်အိၣ်မ့ၢ်နီၤ. နာ်က့ဘၣ်ဆၣ်ဒီးဒ်လဲၣ်လီၤက့ၤန့ၣ် မ့မ့ၢ်လၢမ့ၢ်အီၤလဲၣ်အဖိခွါန့ၣ် ပှၤကညီတမံခ့မံတပ့ၤဘၣ်. စးထီၣ်လၢအပာ်သ့ဝဲဒၣ်အနၢ်ဝံၤအလီၢ်ခံန့ၣ် အဝဲပဟ့ၣ်အဒိဒ်သိး တၢ်လီၢ်တၢ်ကျဲဒ်သိး အဝဲပှ့ၤဝဲဒၣ်လၢယိၤကီၢ်ဒ်သိး ဘီကီးန့ၣ် ပှၤပှ့ၤဝဲဒၣ်ဒ်သိး ခီၣ်ထိမ့ၢ်နီၤ ဒ်သိး တၢးခါမ့ၢ်နီၤ တဲခါ သ့ၣ်တဖၣ်န့ၣ် ပှၤအါကတၢၢ်န့ၣ် အဝဲန့ၣ်အမံၤ အစ့စရီန့ၣ်ပာ်လီၤ. ပှၤပှ့ၤအါကတၢၢ်တဲခါလၢ ယိၤကီၢ်န့ၣ် ပှၤတၢတဖုန့ၣ်မ့ၢ်ဝဲဒၣ် အဝဲပကတဲလၢ Russia ခံဖုတဖုန့ၣ် ပှၤကီၢ်ပယီၤဖိလီၤ. ဒီးပှၤကီၢ်ပယီၤဖိအကျါန့ၣ် တၢ်ကွၢ်ကဒါက့ၤလၢအဝဲန့ၣ်န့ၣ် အလံာ်အလဲၢ်ဒီးတၢ်ကွၢ်ကဒါလၢတၢ်မၤနီၣ်မၤဃါအဃိသတးန့ၣ်န့ၣ် ပှၤလၢအါကတၢၢ်န့ၣ်မ့ၢ်ဒၣ် မ့ၢ်အီၤလဲၣ်အဖိခွါလီၤမ့ၢ်နီၤ. အဃိသတးန့ၣ်န့ၣ် ပကွၢ်ကဒါက့ၤန့ၣ် တၢ်လၢ ဒ့ၣ်အီၣ်လိာ်သးညၣ်အီၣ်လိာ်သး ဒီးတကးဒံးဘၣ်န့ၣ် အဝဲပကတဲလၢ ပှၤတစူၤလဲၤပှၤတစူၤဟဲ အဃိသတးန့ၣ် ထံမ့ၢ်နၢၤဘၣ်မ့ၢ်အခါန့ၣ် မ့ၢ်လီၤပံာ်, မ့ၢ်မ့ၢ်နၢၤဘၣ်ထံအခါန့ၣ် ထံလီၤသံး, လၢတၢ်ဂ့ၢ်တခါအဃိသတးန့ၣ်န့ၣ် မ့ၢ်အီၤလဲၣ်အဖိခွါဒီးကမၤဆံးယံာ်ပတသ့ၣ်ညါဘၣ်. နာ်က့န့ၣ် မ့မ့ၢ်လၢ အူသးဆွံအဖိလံၤဒီးစးထီၣ်မၤလံ, မ့မ့ၢ်ခ့ညိအဖိလံၤဒီးန့ၢ်ဝ့အဖိလံၤလီၤဒီး သိးဝဲတပူၤလၢၤနီတဂၤဘၣ်. မ့မ့ၢ်လၢ ဘိၣ်ကၠီအီၣ်ဆါဖိဒီးမၤမ့ၢ်ဝဲဒီးသိတဂၤန့ၣ် ဒီး လဲၤသးဒီးကံၣ်ဒီးဃီလီၤ. အဃိသတးန့ၣ် ပယီၤန့ၣ် မ့ၢ်တဲ တၢ်ကတူၤလၢလဲၣ်န့ၣ် အတတီလိာ်အသးဘၣ်, ဒီးတတီဒီးကလုာ်ဂၤဘၣ်, အတတီဒီးထံဒိၣ်ကီၢ်လဲၢ်ဘၣ်, အတတီဒီးကလုာ်ဒူၣ်ဖိဘၣ်, အတတီဒီးပှၤနီတဂၤဘၣ်, ကစၢ်ကဒဲကဒဲမးတတီလိာ်အသးဘၣ်. ပှၤလၢအနာ်အီၤတဂၤဒီး အဝဲန့ၣ်ဟီဒုးဒိးသန့ၤအသးလၢသုတၢ်နာ်လီၤမ့ၢ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲဒ်မ့ၢ်ဝဲဒၣ်တၢ်တဖၣ်န့ၣ်လီၤ. မ့မ့ၢ်လၢပှၤအီၣ်ဆူၣ်တၢ်ခံဂၤဒီးပှၤမံၤဒိၣ်ခံဂၤလၢအိၣ်တ့ၢ်စး ဒီးအဝဲန့ၣ် မ့ၢ်အီၤလဲၤဖိခွါဒီး တၢ်ဂ့ၢ်တၢ်ကျိၤဒီး အဝဲလၢ media ပူၤဒီးထီၣ်ဒီဒိၣ်လံမ့ၢ် အိၣ်လၢပယီၤကျိာ်လံ. အဃိသတးယတဲက့ၤလၢပှၤကညီကျိာ် နယတဲလၢပှၤနာ်တၢ်တနာ်တၢ်ဟးဒီးအိၣ်ဒၣ်လၢယၤယတဲဒီးယပဲာ်ထံနီၤဖး. အဃိသတးန့ၣ်ဒီး ဆၢမုၢ်လၢ်လီၤသုကကွၢ်ဒီးသုကဆိကမိၣ်မ့ၢ်နီၤ. ပယီၤတကျၢၤဘၣ်အဃိသတးဒီး ပှၤကညီတူၢ်ဘၣ်, မ့ၢ်ပှၤကညီတကျၢၤဘၣ်အဃိသတး ပယီၤတူၢ်ဘၣ်, မ့ၢ်လၢပယီၤဖျဲးအဃိသတးဒီး ပှၤကညီဖိတူၢ်ဘၣ်, မ့ၢ်လၢပယီၤတဖျဲးဘၣ်ဒီး ပှၤကညီဖိတကျၢၤဘၣ်အဃိသတးဒီး ကညီဖိတူၢ်ဘၣ်န့ၣ် အဝဲတၢ်လၢယအဲၣ်ဒိးတဲအီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါသုလီၤ. အိၣ်တ့ၢ်လၢသီတဆၢ အၤမ့ၣ်.